ဂၤ, အဲၣ်ဒိးတဲလၢ နက့န့ၣ် တၢ်လဲၤကျဲန့ၣ်ပာ်ဒိၣ်ယွၤ, တၢ်လီၢ်တပူၤလၢ်လၢ်န့ၣ် ဘါထုကဖၣ်, လံာ်စီဆှံအဲၣ်ဒိးဟ့ၣ်နၤ တၢ်ဂ့ၢ်တၢ်အါန့ၣ်ဂ့ၤန့ၣ် ဘၣ်လၢလံာ်စီဆှံပတဆၢအီၤ, လၢ 1 မိၤၡ့အဆၢဒိၣ် 1 အဆၢဖိ 1 စံးဝဲဒၣ်, လၢထံလၢသီန့ၣ် ယွၤတ့လီၤမူကရၢကရိ, အန့ၣ်အဃိန့ၣ် နလဲၤတၢ်လဲၤတၢ်က့ၤခဲလၢာ်န့ၣ် သ့ၣ်ညါလၢယွၤဆှၢနၤ ယွၤပာ်ဒိၣ်တၢ်န့ၣ် ယွၤအံးထွဲကွၢ်ထွဲနၤအဃိ, တၢ်လီၢ်တပူၤလၢ်လၢ်သ့ၣ်ညါလၢယွၤကကွၢ်ထွဲနၤနီၤ, တၢ်ဘျုးတၢ်ဘျုး ယွၤဆိၣ်ဂ့ၤ. ဒဲဒ်ကက့ၤလီၤခီညါ, ခဲအံၤန့ၣ် ပှၤဃီလီၤဖိကံတဂၤန့ၣ်, OK OK တၢ်ဘျုး. နက့ၤလီၤန့ၣ်, နက့ၤလီၤန့ၣ်, က့ၤန့ၣ်ဂ့ၤမး, က့ၤန့ၣ်ဂ့ၤမး, နက့ၤပတၢ်မၤတမုာ်န့ၣ်, 1 မိၤၡ့အဆၢဒိၣ် 1 အဆၢဖိ 1, လၢထံလၢသီန့ၣ် ယွၤတ့လီၤမူခိၣ်ဒီးအခိၣ်, ဘၣ်နီၢ်ယၤနီၤ. မ့ၢ်မ့ၢ်, ပဖိဒါဒီးပသရၣ်စီကလဲၤ, ကလဲၤဒီးသုမဲာ်ညါသီတတီၤလီၤနီၤ. လၢညါတလီၤနီၤ. တနၤအံၤနကလဲၤမံလၢထံလ့ထါ, ပကလဲၤမံလၢထံလ့ထါန့ၣ်လီၤ. တၢ်ဘျုး. လဲၤမံလၢထံလ့ထါမး. လဲၤဒံးလီၤ. စးလဲၤကွၢ်လံဒီး, ကွၢ်လံန့ၣ်. ကျဲလၢခွဲးလၢဂ့ၤလီၤ, လၢဂ့ၤလီၤ. နမ့ၢ်တုၤဂ့ၤနအိၣ်ခိးလီၤန့ၣ်. OK ကိးဒၣ်အံၤနီၤ, လဲၤမ့ၢ်အိၣ်ဒီးဆဲးကျိးလိာ်သးတဘျီဘျီ. တၢ်ဘျုး တၢ်ဘျုး တၢ်ဘျုး.